ဟါလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်နီၤ, တဟါညါဆိယတတဲလၢၤဘၣ်. ယၤနီၢ်ကီၢ်တမ့ၢ်ပှၤကညီလၢတဲတၢ်လီၤခိးလီၤခး တၢ်လီၤနံၤလီၤအ့ မုၢ်က့ဘၣ်. တၢ်မ့ၢ်ဒီးယပုၢ်တဂၤအိၣ်လၢက့မဲာ်ဒီး တဲဝဲဒၣ်မၤကကွၢ်တၢ်တခါဒီး မ့မ့ၢ်ကန့ၣ်ဒီး ကမၤနီတခါဒီးမး, ကဲတၢ်တဲစိၤတဲဒိသးလီၤ ဘၣ်နီၢ်ကစၢ်န့ၣ် ကအိၣ်ဘၣ်သ့ၣ်သ့ၣ်နီၤ. တၢ်လၢညါခီန့ၣ် တဲဝဲဒၣ် ပှၤဒီမါဝၤအိၣ်ခံဂၤဒီး ညါပှၤလၢအဖိန့ၣ် အိၣ်ဝဲတဂၤကျဲလီၤ. အိၣ်ဖျဲၣ်ထီၣ်ဝဲတဂၤကျဲလီၤဒီး ဒိၣ်ထီၣ်ဖဲဖဲ 12 နံၣ် 13 နံၣ်န့ၣ် အမိၢ်ပၢ်ဃီတၢ်အိၣ်တၢ်ယၢၤနၤဧၢ, ပၢ်န့ၣ် တၢ်အိၣ်တၢ်ယၢၤ ကျီ 30 ပနၢ် 30 အိၣ်ဒီးစံာ်ဖိနၢ်ဖိဒီဒူၣ်ဒီထၢ, တၢ်လီၢ်တဘျုးဘ့ၣ် မ့ၢ်ဝဲတၢ်လဲၤကွၢ်ကျီန့ၣ် ဒီးဖိသၣ်ဖိနီၤ လဲၤကွၢ်ကျီဒီး လၢအကျါပှၤကွၢ်ကျီ ကွၢ်ပနၢ်ကျါန့ၣ် အိၣ်ဝဲန့ၣ်ပှၤဖုပှၢ်လဲၤလဲၤန့ၣ် တၢ်ကွၢ်စးဒီးယ့ၤ, ဟးက့ၤအီၣ်မ့ၤအိၣ်ဘှံးအိၣ်သါ အိၣ်ခုၣ်အိၣ်ကဘၣ်, ပှၤဖုပှၢ်ဒိၣ်ဒီး ကလီၤထီၣ်လၢတီၤဒီး တဲ မ့ၢ်သ့ၣ်ညါအဲၣ်မါကဲဝဲလဲၣ် မၤဘၣ်အူထီၣ်ပူၤမးသၣ်, အဲၣ်မါလီၤမၤမၤနၢၤအီၣ်ဃီပှၤ ယတပှၢ်မၤပ့ၢ်လၢၤဘၣ်, အကနၣ်မူဝဲ ကနၣ်ဝဲဃဲဧါန့ၣ်, ကနၣ်ဝဲဃဲဘျီန့ၣ် အိၣ်တၢ်ဖိသၣ်တမီၢ်န့ၣ် ဘျီန့ၣ်မၤသး အသွံၣ်ထံဂ့ၤတက့ၢ်နီၤ, သွံၣ်ထံဂ့ၤဒီးမၤသးတၢ်လိၣ်ဘၣ်ထးဘၣ်ဒီး တၢ်တဘိတမီၢ်နီၢ်ညီ ယီယီယဲဒီး အနၢ်ဟူဝဲ နီၣ်ဘၣ်ဝဲလၢပှၤဖုပှၢ်ဒိၣ်တဲတၢ်တၢ်ကျါန့ၣ်, အဝဲလဲၤလၢတၢ်ဃၢၤဖဲအကျီအီၣ်ဆၣ်ခါန့ၣ် လဲၤဝဲဒၣ်ဒီးကွၢ်အီၤ, ဝၣ်ယူၤလီၤတဘိန့ၣ် ပှၤတၢၢ်တဲဝဲဖြးကလါယဲန့ၣ်လီၤ, အိၣ်ဒီးဝၣ်အူထီၣ်ကဒါယၢၢ် လၢကျီဒၣ်ဝဲဒီး ဆိကမိၣ်ကမၤဝၣ်အူထီၣ်ဒ်သိး အဝဲဒၣ် ပှၤသးပှၢ် ပှၤဖုပှၢ်ဒိၣ်တဲယါနီၤ, ထုးထီၣ်ဝဲ အဖါပျဲၢ်တဘိန့ၣ်ဒီး ဂီၢ်ဃီဝဲ, အတသ့ၣ်ညါဝဲအိၣ်ဒီးယုၢ်ဒုကန့ၣ် တၢ်ကစူၤန့ၣ်, တၢ်အ့ၣ်ဝဲအတၢ်ခိၣ်န့ၣ် ပြးကလါန့ၣ်, ဘၣ်ကိးဝဲဒီးပှၤ ဖးယံာ်ယံာ်နီၤ တၢ်န့ၣ် လၢ်လၢ်ညါနၤ တၢ်ယုၢ်မၠိန့ၣ် အ့ၣ်နစုနၢခိၣ်န့ၣ် အဝဲ အစုအိၣ်ယံာ်နီၤ အ့ၣ်နစုနၢခိၣ်န့ၣ်ဒီး ပှၤဆါစုတယူၢ်လီၤ အ့ၣ်လၢနတၢ်ခိၣ်တခါဒီး တဘၣ်တဲလၢၤဘၣ်တၢ်တခါန့ၣ်, အဃိန့ၣ် စးထီၣ်ဖဲန့ၣ်န့ၣ် အိၣ်ဆၢဖိသၣ်ခွါဝဲန့ၣ် 20 တအဲၣ်မါဘၣ်, 30 တအဲၣ်မါဘၣ်, 40 တအဲၣ်မါဘၣ်, ပှၤ အမိၢ်ဒီးအပၢ်ဒီးသးပှၢ်လံ တဲဝဲဒၣ်ဒီး ပစၢၤပသၢဖျံသၣ် ပာ်လီၤတဲာ်က့ၤအိၣ်လၢၤဧါ, စံၣ်ဒီးပှၤတအိၣ်မၤအီၣ်လၢၤ ကျီၢ်ပနၢ်ဒီးပှၤတအိၣ်ကွၢ်လၢၤ ခဲကီၢ်ပမ့ၢ်သံမၤယါလီၤ အိၣ်က့ၤဖိခွါတဂၤ တအဲၣ်ဖိအဲၣ်မါ ဃုန့ၢ်ဆူၣ်န့ၢ်အမါဒ် ဖုပှၢ် အဝဲဒၣ်တဲအဝၤန့ၣ် လဲၤဒုးခါဝဲဒီး ပိာ်မုၣ်ဒိၣ်ထီၣ်သီတဂၤဒီး အိၣ်ဝဲ 16 နံၣ်ဝဲတလဲၤလဲၤန့ၣ်သ့န့ၣ် တၢ်ဒိၣ်တၢ်ဒီးဖးဂ့ၤဝဲက့ၤ, နီၢ်မ့ၢ်ဒ်သိးပှၤတဲဝဲမး, ဒိၣ်တၢ်ဖးဂ့ၤဝဲက့ၤ, ထံကီၢ်န့ၣ် တဲဃုာ်ဖျီဃုာ်ဝဲတကံဒ့ မၤဝဲဝံၤဒ်သိးပှၤကညီအလုၢ်လၢ်တကံဒ့ဖိ လီၤတံၢ်လီၤဆဲးခဲလၢာ်ခဲဆ့လီၤ. ဒီးအိၣ်မူဆိပၢၤဝဲန့ၣ်, အိၣ်တၢ်န့ၣ်ဘၣ်ဒီး ကန့ၢ်ခံလါသၢလါယဲၢ်နၤ, အမါဂၤဃီ လဲၤထီၣ်လၢသးပှၢ်ဃီ, လဲၤတၢၢ်လၢတဝီသးပှၢ် လဲၤတဲဘၣ်တဝီသးပှၢ်လီၤ ပှၤဒိ တဝီသးပှၢ်ဒိထီၣ်မိၢ်ဘိ ဘိဘိဘျီ ပှၤလဲၤအိၣ်ကိၣ်ပှၤကိး ဒီးကၢ်လီၤ, ဒီးနအိၣ်ဃုာ်ဆိဃုာ်ဒီး နမၤသ့အီၣ်အိၣ်ဒီးဘၣ်မတၤလီၤ နဟဲထီၣ်နဝၤလၢရူလၢတ့, အါ တဲဝဲမၤယါဒီးချံသၣ်စၢၤသွဲၣ်ဖိလံၤအိၣ်သ့ဝဲလဲၣ် တၢ်တမံဃုာ်ဒီးပှၤနီၢ်ဟါဒီး တဲဝဲဒၣ်, အီၣ်ကၢ်န့ၣ်ဧါ သးပှၢ်ကၢ်မ့ၢ်ဧါ ဖိဒိၣ်နမံဃုာ်ဒီး အနံၣ် 40 လံနီၤ, အဝဲန့ၣ် 40 မ့ၢ်လၢတမံဃုာ်ဒီးမၤဘၣ်အဲၣ်မါပူၤလံ ဒီးမ့ၢ်မၤတဝဲ, အအံၤန့ၣ် ပိာ်မုၣ်န့ၣ် ကအီၣ်လီၤနၤ ကျီၢ် 30 ပနၢ် 30, ခီဖျိလၢမံၤဟးဂီၤလၢထီၣ်ပှၢ်ဒီးနၤဝံၤလံအဃိန့ၣ်, နကတဲကလဲၣ်, အမၤကဲဘၣ်ဒီးကျီၢ် 30 ပနၢ် 30 တၢ်ပှၤပှ့ၤဖးဒိၣ်ဖးလံညါဒီး, ခဲမနၤဟီ ကဘၣ်စဲးကူလီၤတဲဝဲ, မ့မ့ၢ်ကန့ၣ်ဆီၣ်လီၤစုမုၢ်ကျၢၤဝဲ, အဝဲကွဲးနီၣ်ကွဲးဃါလီၤမံၤ, သူၣ်က့သးပှၢ်ဒူသဝီခိၣ်နၢ်မၤဝံၤမၤတဲာ်ဝဲခဲလၢာ်လီၤ ဃ့တၢ်အၢၣ်လီၤဒီး, အဝဲခံကပၤလၢာ်ဒီး အမိၢ်ပၢ်ခံကပၤလၢာ်လီၤဝံၤဝဲန့ၣ်, ဒီးတဂၤလၢက့ၤ မုၢ်ဟါလီၤဒီးအမါဒီးသးခုလံ, အတၢ်မုၢ်လၢ်အိၣ်လံအမါန့ၣ် တၢ်သၢလါညါလံဒီး, အတၢ်မုၢ်လၢ်အိၣ်လံဒီး ယဝၤဒီးကဘၣ်ခွဲးတ့ၢ်ယၤလီၤဘၣ်. ဃၣ်ကပၤသး ထံၣ်ဝဲဃီ တလဲၤထီၣ်ပၠး ကံၣ်ဒုၣ်စဲးဖိ, ကံၣ်ဒုၣ်စဲးဖိဘျီ, အဝၤတကနၣ်ဃုာ်ဘၣ်နၤ, ဟဲဖုပှၢ်, နတၢ်အၢၣ်လီၤမဆါန့ၣ် ကျီၢ် 30 ပနၢ် 30 နီၣ်ဘၣ်ယၤ, အနီၣ်ဝဲသုတဲဝဲ ဘၣ်ကိၢ်တဂ့ၤတဲဝဲ, မၤကယီကယီ မၤချ့ချ့တဂ့ၤတဲဝဲဒၣ်, ပမ့ၢ်တဲလၢအဖုၣ်ဒီး အဝဲတဲဝဲ, တူၢ်လိာ်သးတကဲဘၣ် ကျီၢ် 30 ပနၢ် 30 ဒီး, နမ့ၢ်တဲယၤန့ၣ်န့ၣ် ယကမၤလၢပှဲၤမး ယတၢ်အၢၣ်လီၤလီၤ ထံကီၢ်လီၤ တဲဝဲဒၣ်. Okay တဲဝဲဒၣ်. မ့ၢ်ယၤန့ၣ်ဒီး ကုၢ်ထီၣ်ဘၣ်န့ၣ် နံၣ်ခီၣ်ထံးစဲးမး တဲဝဲ. အမါဃီဒီး ကုၢ်ထီၣ်ဝဲတစဲးတကး ပကုၢ်ထီၣ်ဝဲတုၤလၢယီၤဒ့, အဝဲဃီဒီး မၤန့ၢ်ဝဲဒီးတၢ်မံဖျၢၣ်မး, တၢ်မံတဂၤ, လၢညါတၢ်မံကညီကဲးမး ကဲးဘၣ်မး, အိၣ်ခိးထံၣ်ယကကွၢ်ထံၣ်တဲဝဲ, အဟိထီၣ်န့ၣ်ခီၣ်စဲးတဲဝဲဒၣ်, ခီၣ်စဲးဘျီ လ့ဝဲဒၣ်ယဲ အိၣ်ခိးယကကွၢ်လီၤတံၢ်လီၤဆဲး တဲဝဲဒ်သိးလၢ တမ့ၢ်တၢ်လံၣ်အီၣ်လီအီၣ်ယၤဘၣ် တၢ်ကူၣ်သံကူၣ်ဆါယၤဘၣ်န့ၣ် ယကကွၢ်ဝဲမူမူနီၢ်နီၢ်ထံၣ်တဲဝဲဒၣ်. မၤထီၣ်ဝဲတကရဲကလး တပာ်ဖၢအုပဘျီဒီးထိၣ်တလ့ဝဲထံၣ်န့ၣ်, တဲဝဲဒၣ်န့ၣ်န့ၣ်န့ၣ် လံၣ်မးသံလီၤတဲဝဲ, အိၣ်ခူသူၣ်တၢ်ပာ်ဖျါတၢ်နၢ်ကုလီၤ ဆိကမိၣ်ယသ့ၣ်ညါဘၣ်တဲဝဲ, ကးထီၣ်ဖဲန့ၣ်ဒီး မုၢ်ဆ့ၣ်ထီၣ်တၢ်ဂ့ၢ်ပြူထီၣ်ဒီးကျီၢ် 30 ပနၢ် 30 ထွဲဝဲလၢကၠီန့ၣ်, အဝဲန့ၣ်တၢ်တဲလီၤနံၤဂုာ်, ပုၢ်ဒဲကၢ်လံၤမး တၢ်ပှၤမၢယတဲယဘၣ်တဲမး, တၢ်ဘျုးလီၤ.